ကွၢ်တၢ်လၢအတီ စံၣ်ညီၣ်ကွၢ်တၢ်ကတီ ကွၢ်တၢ်ဆၢကတီၢ်လၢအဘၣ် ယၤ သးပှၢ်စီဆှံဟံးဝဲတၢ်ယူးယီၣ်လီၤ. တၢ်ဘျုး, ပှၤဒဲးဝဲတဖျၢၣ်, ဖီဒ့ဘၣ်လၢမိၢ်ကသၣ်မ့ၢ် ပသးပှၢ်ဖီန့ၢ်ဝဲဒၣ် ဖိသဒါအဂ့ၤ, ဖိသဒါအဂ့ၤ, ဟ့ၣ်လီၤတၢ်ဆၢကတီၢ်. တၢ်တဲဝဲဒၣ်လီၤ, ဖိသဒါတဂၤ, ဖဲန့ၣ်ဆၢကတီၢ်န့ၣ် ဖိသဒါအဝဲန့ၣ် အီၣ်လီၤဂီၤက့ၤမိၢ်ပၢ်ဆူအဖီခိၣ်, sorry, ဖိသဒါ တဲဘၣ်အမိၢ်ပၢ်ဒ်အံၤလီၤ, တၢ်ဆၢ တၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်လၢနဟ့ၣ်ယၤသ့ၣ်တဖၣ်န့ၣ် ဟ့ၣ်လီၤဝဲယၤတက့ၢ်. ပတဲလၢဖုလီၤ. ဘၣ်မနုၤလဲၣ် ဖဲန့ၣ်ဆၢကတီၢ်န့ၣ် မိၢ်ပၢ်ဟ့ၣ်လီၤလီၤ. မိၢ်ပၢ်ဟ့ၣ်လီၤဝဲလီၤန့ၣ် ဖိသဒါလဲၤဝဲလၢဖၣ်ပူၤကျါအံၤလီၤ. ဖိသဒါလဲၤလၢဒူသဝီလၢဃၣ်ဃၢၤတဖျၢၣ်ဒီးအီၣ်ဂီၤဝဲလီၤ. ဖဲန့ၣ်ဆၢကတီၢ်န့ၣ်လီၤ. အီၣ်ဝဲတလၢလၢာ်ဖျၢၣ်န့ၣ်န့ၣ် ဟးဝဲဒီးထံၣ်ဝဲလၢပှၤဘူၣ်မိၢ်ဝဲသၣ်တဒူၣ်, ပှၤဘူၣ်ထိးတဒူၣ်, အဝဲလဲၤဃ့အိၣ်ဝဲ, ပဟ့ၣ်ထီၣ်ပတၢ်ဆိကမိၣ်, လဲၤဃ့အိၣ်ဝဲဒီးပှၤဟ့ၣ်အိၣ်အီၤ, သးဝဲတဲတဲထိးထးဖိးန့ၣ်ဘိဘၣ်, ကဘူၣ်န့ၣ်ထူထိး, တဲဝဲဒ်န့ၣ်အသိး, ဝဲဒီးပှၤဟ့ၣ်တၢ်ဟ့ၣ်ပှၤဟ့ၣ်အီၤတၢ်ဆၢကတီၢ်လီၤ. ဝဲဟ့ၣ်ဝဲထိးပှၤဘိၣ်တူတံၤတူတံၤတူတၢ်, ဟ့ၣ်ဝဲထိးဆၢကတီၢ်လံ, ဒီးဘူၣ်လီၤဝဲထိးဆၢကတီၢ်န့ၣ်, ဒီးကွၢ်ဝဲဒၣ်ထိးအီၣ်ဝဲ, အဝဲဟူဖၢကၢ်ဆံးနီၤလံ, နီၤဘၣ်သးအီၣ်မ့ၤလံ, ဒီးဖဲန့ၣ်ဆၢကတီၢ်န့ၣ် အီၣ်ထိးဆၣ်လၢထိးဒၢထိးကျါစ့ၢ်ကီး, ဖဲန့ၣ်ပှၤကွၢ်ထိးကစၢ်, ထိးကစၢ်န့ၣ် အပျဲၢ်န့ၣ်ထံၣ်အီၤ, ဒီးတၢ်တဟ့ၣ်ဒုးအီၣ်အီၤဘၣ်နီၤ. ဖဲန့ၣ်န့ၣ် ဖိသဒါန့ၣ် သ့ၣ်နီၣ်ထီၣ်က့ၤဝဲ လၢမိၢ်ကသၣ်ကျါန့ၣ်တက့ၢ်လီၤ. ယကက့ၤဆူယမိၢ်ယပၢ်အအိၣ်လီၤ. ဖဲန့ၣ်န့ၣ် အဝဲက့ၤဝဲလီၤ. နီၤဖဲအဝဲက့ၤဝဲခဲခဲထိးထး, က့ၤတုၤဝဲအဆၢကတီၢ်န့ၣ် နီၤပၢ်ထံၣ်ကၠိဝဲဒီးပၢ်သူၣ်ခုသးခုဒီးပၢ်လဲၤတဖိဒံးဂီၢ်လီၤ. ဖးလဲၤတဖိထီၣ်ပူၤဖိပတံၤတၢ်အါ, ထီၣ်ခု, နီၢ်မိၢ် ဖဲန့ၣ်န့ၣ် တဲဝဲလၢအဖုၣ်လီၤ, ပကတဲဝဲလၢအဖုၣ် ပကတၢၢ်လၢတၢ်တပျဲၢ်တၢ်ပျဲၢ်တၢ်, ဖဲန့ၣ်ဆၢကတီၢ်န့ၣ် မၤဖိပၢ်မိၢ်ပၢ်သ့ၣ်တဖၣ်န့ၣ် မၤသံလီၤထိးဖိမ့ၢ်တလဲၤဖိ, သိဖိမတၤဖိ, မၤထီၣ်ဝဲ, ဒီးဖဲန့ၣ်န့ၣ်လၢအကျါဝဲၢ်တဂၤဟးက့ၤလီၤ, ဝဲၢ်နၢ်ဟူဝဲ, ဒီးဖဲန့ၣ်န့ၣ် နီၢ်ဝဲၢ်ဟးက့ၤနၢ်ဟူတထံၣ်အီၤန့ၣ် ပျဲလီၤ ပျဲလီၤ ပျဲလဲၤ, ဒီးဖဲန့ၣ်ဆၢကတီၢ်န့ၣ် လၢယအိၣ်ဒီးနၤထီဘိတကိးယဃီ, တမၤန့ၢ်တၢ်အီၣ်တၢ်အီဒံးဘၣ်မနုၤလဲၣ်, ဒီးလၢနဖိဟးအီၣ်ဂီၤဝဲဖၣ်ပူၤကျါဒီးဟးက့ၤ, နထံၣ်က့ၤအဝဲတဲဆၢဖိဒ်အံၤလီၤ. ဖိ သိလၢဖိလၢအလီၤမၢ်က့ၤနဟးက့ၤတုၤက့ၤန့ၣ် မ့ၢ်တၢ်ဆိၣ်ဂ့ၤလၢကစၢ်ယွၤအဂီၢ်ဒီးဝဲ မၤတၢ်အီၣ်တၢ်အီန့ၣ် အိၣ်ထီဘိထီဘိဒီးယၤန့ၣ် တၢ်တဖၣ်မ့ၢ်နတၢ်ခဲလၢာ်လီၤ. ပဝဲဒၣ်စ့ၢ်ကီးန့ၣ် ကစၢ်ယွၤဃုကွၢ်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  ဟးဃုကမူၣ်ပှ့ၤဖးပဝဲနၤယၤသ့ၣ်တဖၣ် လၢ 69 တုၤလၢ 2020 ကစၢ်ယွၤဃုဝဲလၢတၢ်ပျဲၢ်တၢ်ပျဲၢ်တၢ်ပာ် တၢ်ဘျုးလီၤ. စံးဘျုးဘၣ်က့ၤတၢ်ကွၢ်စီဆှံဒိၣ်မး လၢတဲန့ၢ်ပှၤဖိသဒါအဂ့ၢ် လၢလၢပှဲၤပှဲၤလီၤ. တၢ်ဒိၣ်အပလီၢ်ဆ့ၣ်နီၤ စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဘၣ်, ဒီးပှၤကမျၢၢ်သးဘိခဲလၢာ်သ့ၣ်သုဧၢ, ခဲအံၤယဟဲ ဟ့ၣ်သုလၢတၢ်ယူးယီၣ်လီၤ. တၢ်ဘျုး တဲလၢ တၢ်ဂီၤမုၢ်ဃုကျိာ် တဲဆိတၢ်တစဲးနီၤ, ပနၢ်နုာ်ဒၣ်န့ၣ် အိၣ်လၢတၢ်လီၢ်ခံ ယလဲၤတဲလီၤအံၤနီၤ, လၢ အဝဲတၢ်လီၢ်သီၣ်လံာ်စီဆှံကၠိန့ၣ် ပှၤတဲဝံၤလၢာ်လၢာ် လိၣ်တဲလၢာ်နီၤ, နအိၣ်တီၢ်လၢပပၢၤန့ၣ် အိၣ်တၢ်ဘျၢဘျၢန့ၣ် တလၢာ်ဒံးဝဲ ဖီလံ အိၣ်ဒံး တၢ်လၢယဖးပာ်ရၢဝဲတဲဝံၤလၢာ် မ့ၢ်ဧါ, တၢ်ဘျၢန့ၣ်နဖးပာ်ဘၣ်ဝဲဒၣ်, စီၤဆံစိၣ်အဂ့ၢ်နၤဧၢ, စီၤဆံစိၣ်အဂံၢ်ဘါထူၣ် တၢ်မုၢ်မီၤတဲ ဖီၣ်တၢ်မုၢ်, ဖီၣ်တၢ်မုၢ်ဆူန့ၣ် စီၤဆံစိၣ်ဒဲးနီၤ, ကဲ, တၢ်ဘျုးဒိၣ်မးနီၤ, ယဆိကမိၣ်လၢစီၤဆံစိၣ်ဒီး ပှၤဆ့ၣ်နီၤတၢ်မဲာ်ညါဒီးတဲဘၣ်ကိးဂၤဒဲးလီၤနီၤ, ယဲယတဲ ပူၤကုပူၤကျီနီၤ, မ့ၢ်တဲဒုးလၢအကတၢၢ်ဒုးတကတၢၢ်ဘၣ်နီၤ. တၢ်လၢစီၤဆံစိၣ်န့ၣ် ပလံာ်စီဆှံတဲဘၣ်ပှၤလၢ တချုးလၢ အအိၣ်ဖျဲၣ်ထီၣ်ဒံးဘၣ်န့ၣ် ကစၢ်ယွၤဃုထၢအီၤလၢမိၢ်ဒၢလီၢ်ပူၤလံလံနီၤ. အဝဲန့ၣ် ပကတဲလၢအပူၤလီၤ. ဒီးကစၢ်ယွၤဃုထၢအီၤလၢအဝဲကဘၣ်အုၣ်က့ၤခီၣ်က့ၤ အပှၤဂီၢ်မုၢ်နီၤ. အဃိန့ၣ် ကစၢ်ယွၤဟ့ၣ်အီၤ တၢ်ဂံၢ်ဆူၣ်ဘါဆူၣ်နီၤ, ကစၢ်ယွၤဟ့ၣ်အီၤတၢ်စိတၢ်ကမီၤ လၢအဝဲမ့ၢ်အိၣ်ဖျဲၣ်ထီၣ်န့ၣ်နီၤ, တဲဘၣ်န့ၣ် အမိၢ်န့ၣ်လၢ ဒီ တလူၤဘၣ်အခိၣ်ဘၣ်နီၤ, ဒ်သိးအဝဲအတၢ်ဂံၢ်ဆူၣ်ဘါဆူၣ်လၢကမၤနၢၤ ဒုၣ်ဒါသ့ၣ်တဖၣ်အဂီၢ်နီၤ. ဒီး တုၤလၢစီၤဆံစိၣ်အိၣ်ဖျဲၣ်ထီၣ်န့ၣ်ဒီး အမိၢ်မၤလၢပှဲၤဝဲ ကစၢ်ယွၤကလုၢ်ဝံကလုၢ်လၢတဘၣ်လူၤဘၣ်ခိၣ်ဘၣ်နီၤ. ပကတဲတုၤလၢစီၤဆံစိၣ်ဒိၣ်ထီၣ်န့ၣ် အဝဲ လံာ်စီဆှံတဲဘၣ်ပှၤ အဝဲမ့ၢ်ပှၤလၢအဂံၢ်ဆူၣ်ဘါဆူၣ်လီၤ. ပှၤ ထံဖိကီၢ်ဖိသ့ၣ်တဖၣ်န့ၣ် မၤဝဲ မ့ၢ်မၤအီၤတမံၤမံၤနာ်န့ၣ် မၤအီၤတနၢၤဘၣ်နီၤ. ဒီးပလံာ်စီဆှံတဲဘၣ်ပှၤတုၤဒၣ်လဲာ်လၢ ခ့ယုၢ်တၢ်ကိးလီၤနီၤ, ပှၤကလီၤလးဒုးဖီတန့ၢ်ဘၣ်. ဒီးတုၤလၢခံကတၢၢ်န့ၣ်နီၤ, အဝဲတမ့ၢ်ပှၤလၢ မၤလၢပှဲၤ ဝံဒီးကစၢ်ယွၤအကလုၢ်ကထါဘၣ်အဃိန့ၣ် အဝဲလဲၤထီၣ်ဖိန့ၢ်မါဒီးကလုာ်ဂၤနီၤ. ဒီးအဝဲထီၣ်ဖိန့ၢ်မါဒီးကလုာ်ဂၤအဃိန့ၣ် အဝဲဒ်သိးကလုာ်မုၣ်လၢအဝဲန့ၢ်ဝဲတဂၤန့ၣ် ထံဖိကီၢ်ဖိနီၤ, ကမၤနၢၤစီၤဆံစိၣ်အဂီၢ်န့ၣ် အဝဲ ပှၤခိၣ်ပှၤနၢ်ပကတဲမးပှၤ ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲ ဟ့ၣ်ဝဲ ပိာ်မုၣ်န့ၣ်လၢ တၢ်ကူၣ်လၢကဃ့န့ၢ် စီၤဆံစိၣ်အတၢ်ခူသူၣ်လၢဘၣ်မနုၤလၢအဂံၢ်ဆူၣ်ဘါဆူၣ်လဲၣ်နီၤ. ဒီးဖဲန့ၣ် စီၤဆံစိၣ်န့ၣ် ခီဖျိလၢအဝဲ အဲၣ်ဘၣ်မါအဃိန့ၣ်နီၤ တဲပၠးဝဲ တၢ်ခူသူၣ်လၢအမ့ၢ်လၢခိၣ်ဆူၣ်ထီ ခိၣ်ဆူၣ်အိၣ်အဃိန့ၣ်နီၤ ပှၤမၤနၢၤအီၤတန့ၢ်ဘၣ်နီၤ. အဃိန့ၣ် ပိာ်မုၣ်န့ၣ်တဲဒ်န့ၣ်ဒီး ပကတဲလၢအဖုၣ်န့ၣ် ဝဲဖဲ အဝဲပိာ်မုၣ်န့ၣ်ကတိၤတၢ်ဒီးအခါန့ၣ်နီၤ ပှၤဟဲကိးက့ၤစီၤဆံစိၣ်အခိၣ်ဆူၣ်နီၤ, ဒီးဖဲန့ၣ်ပှၤဖီၣ်န့ၢ်အီၤ, အဝဲမၤပှၤတနၢၤလၢၤဘၣ်နီၤ, ပလံာ်စီဆှံတဲဝဲလၢပှၤမူထီၣ်အီၤ, ဒီးအဝဲခီဖျိလၢ တမ့ၢ်ပှၤလၢဟံးဃာ်အသူးသ့ၣ်လၤကပီၤဘၣ်အဃိန့ၣ် ဘၣ်တၢ်တူၢ်ခွဲးတၢ်ဝဲမဲာ်ချံဒီးသံဝဲလီၤ. တၢ်ဘျုး. တၢ်ဘျုး. တၢ်ဖီဖီန့ၣ်တဖျၢၣ်လံခဲအံၤန့ၣ်, ယကဘၣ်မတၤဒုးခိၣ်တီလဲၣ် ပကနၣ်ဘၣ်နီၤ. နီၢ်ရူၤသးအဂ့ၤနီၤ, သးပှၢ်ဖီန့ၢ်ဝဲ နီၢ်ရူၤသးအဂ့ၤ ခဲအံၤဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. နီၢ်ရူၤသးတဂၤဒီး လဲၤဘၣ်လၢယခီၣ်ဘၣ်လၢတီၤ, အဝဲန့ၣ် တမ့ၢ် အဘူးတံၢ် အမိၢ်ပၢ်ဘူးတံၢ်န့ၣ် တမ့ၢ်ပှၤလၢ ဆူမဲာ်ညါတၢ်ဘၣ်, မ့ၢ်ပှၤမိၢ်အဖိ နာ်က့န့ၣ် အဝဲန့ၢ်အဝၤဟီဒုး န့ၢ်အဝၤလၢ ပှၤအံၣ်စရ့လးဖိလီၤ, ပှၤယူဒၤဖိ, ဒီးအဝၤ လဲၤထံၣ်လိာ်သး လဲၤထံၣ်လိာ်သးကအံၤ, အဝဲဒၣ်န့ၣ် အဝၤ ဒီး လၢဖဲမံၤပှၢ်ဒီး မံၤပှၢ်ဒီပုၢ်ဝဲၢ်ခံဂၤဒီး အဝၤဒီးဒီပုၢ်ဝဲၢ်အီၤ လဲၤအိၣ်လၢမိၢ်အၤ, လဲၤအိၣ်လၢမိၢ်အၤအဃိတိလီၤသးဝဲဒၣ်, မုၢ်နၤဖိသၣ်ခွါနီၤ, နာ်က့ယတဲဒၣ်ကလီၤလံာ်စီဆှံကလီၤလီၤတၢ်, မုၢ်နၤဖိသၣ်ခွါဒီးတိလီၤသးဒီးန့ၢ်လီၤသးန့ၣ်, န့ၢ်လီၤသး, ဘၣ်ဆၣ်ပှၤန့ၣ် အသးဂ့ၤမး, ကွၢ်ထွဲအမံၤပှၢ်ဂ့ၤမး, ကွၢ်ထွဲ အမံၤပှၢ်န့ၣ်အဲၣ် မၤ အဝဲ နီၢ်ဟ့ၣ်ပှၤဖှီၣ်ဖိယာ်ဖိတၢ်ကူတၢ်ကၤ စးတၢ်ခွဲးတၢ် အဝဲမၤစၢၤဝဲလီၤ, ဟ့ၣ်လီၤသးနီၢ်နီၢ်လီၤ. ဒီးဖဲအဝၤ မံၤပှၢ်သံ အဝၤသံ ဒုးဘၣ်ကိးမုၢ်က့ၤ, တၢ်နာ်က့န့ၣ် အဝဲ ကက့ၤပိာ်ထံ, အက့ၤပိာ်ထံဒီး နီၢ်ဒံနၤ ယကိးတဘၣ်ဘၣ်, ပှၤဖဲကဘၣ် နာ်က့မံၤပှၢ်တမံၤပှၢ်လီၤတံၢ်ဂ့ၤ, အဝဲက့ၤပိာ်ဝဲခံန့ၣ် ကက့ၤပိာ်ထံ နမ့ၢ်အမံၤပှၢ်ကိးမုၢ်ဝဲဒၣ်က့ၤဂ့ၤ, နက့ၤနာ်က့ယဖိဒိၣ်လီၤ, ယမ့ၢ်န့ၢ်ဝၤထွဲပှၤနာ်က့န့ၣ် တမ့ၢ်နခိးကဲဘၣ်, အဃိန့ၣ် တလိၣ်က့ၤဘၣ်, နာ်က့ဝဲတဲဒၣ် ဖဲနသံန့ၣ် ယသံ, ဖဲနအိၣ်န့ၣ်ယအိၣ်, က့ၤပိာ်ဝဲခံန့ၣ် က့ၤပိာ်ခံတုၤလၢန့ၣ်လီၤဒီး တၢ်က့ၤတမှံၤဧါ, က့ၤတမှံၤလီၤ, ပဘၣ်လဲၤဒုးအီၣ်ဝဲဒၣ်န့ၣ်, အဝဲအိၣ်လၢဟံၣ်, အဝဲ ဘၣ်လၢပှၤကိးဘု, စီၤဘိအစ့ၣ်န့ၣ် ပှၤကိးဘုဝဲ, ဝဲတၢ်ကလဲၤထၢထီၣ်ဘုယ့ၣ်နၤ, ဃ့ခွဲး, ဃ့ခွဲးဘျီလဲၤဝဲ မံၤပှၢ်ဟ့ၣ်အီၤခွဲးဝဲလဲၤ, လဲၤဒီး ဘၣ်ဆၢဘၣ်တီၤယ့ၣ်နၤ, ဘၣ်လၢစီၤဘိအလဲၤတီၤယ့ၣ်ဘၣ်စ့ၢ်, ဟံးဝဲဒၣ်ဘျီ, မ့ၢ်မတၤတဂၤတဂၤလီၤ, တဲအီၤလၢ အဝဲနီၢ်လိၤသး ပှၤမိၢ်နၤဖိ ဟဲက့ၤပိာ်မံၤပှၢ်ခံ, တဲဒၣ်, အဝဲတဲမ့ၢ်ဒ်န့ၣ် မၤလီၤဘၣ်ဖံပြးစုဘုမ့ၢ်အဘၣ်ထၢဒၣ်ဘၣ်, တုၤထၢထၢန့ၢ်ဘု, က့ၤစိာ်ဝဲ, က့ၤစိာ်ဝဲတုၤလၢအမံၤဘၣ်အိၣ်, တဲဘၣ်မံၤဘၣ်လၢ စီၤဘိအ ဆၢဂ့ၤဆၢဝါဒီးကျဲအကိး အထၢတၢ်တုၤလၢတၢ်ကိးဘုဝံၤလၢာ်တစု, လၢခံကတၢၢ်န့ၣ် စီၤဘိအ ဝဲ ဃုထၢအီၤလၢအမါ, ဃုထၢအမါန့ၣ် တမ့ၢ်လၢဃုထၢတဖၣ်ဃီဘၣ်, အဝဲဟ့ၣ်ခွဲးလၢပှၤလၢအဘိန့ၢ်အီၤတဂၤ ကဃုထၢ, ဒီးအစၢၤကဲသုကလီၤမါတဂၤဒီး, လၢခံ အဘိးတံၢ်တဂၤန့ၣ် တဟံးဘၣ်, တဟံးဘၣ်ဒီး တၢ်ဟံး, တၢ်ဝဲသ့ၣ်ဒုးလၢအိၣ်လၢဘဲ ပမ့ၢ်တဟံးဘၣ်အီၤ ပမ့ၢ်ဟ့ၣ်လီၤပသးအီၤ ပဟ့ၣ်လီၤလၢခီၣ်ဖံးတခီလီၤ, ပဟ့ၣ်လီၤခီၣ်ဖံးဒီးအဝဲန့ၣ်ဝဲအမါလၢ နီၢ်လိၤသးန့ၣ်, က့ၤမၤလၢနီၢ်လိၤသး အဝဲ လီၤတဲာ်ဝဲပှ့ၤက့ၤဝဲဒၣ်ကၢ်သိး အစၢၤတၢ်ကိးဒံလီၤတၢ်ဘၣ်န့ၣ်, စၢၤတံၢ်သုမၤန့ၣ်လီၤ, တၢ်ဘျုးလီၤ. တၢ်ဘျုးထီဘိလံကတၢၢ်, စံးဘျုးဘၣ်က့ၤ တၢ်ကွၢ်